ဒီပုၢ်ဝဲၢ်ပှၤဒိကနၣ်တၢ်ဖိခဲလၢာ်သ့ၣ်သုဧၢ, အဆိမ်ၣ်သုကဘၣ်အမုာ်ထီဘိကိးဂၤဒဲးတက့ၢ်. တၢ်ကစီၣ်လၢသုကနၢ်ဟူဘၣ်အီၤခဲအံၤမ့ၢ်ဝဲဒၣ် KNU မုၢ်တြီၢ် news န့ၣ်လီၤ. ဝံသးစူၤအိၣ်ခိးဒိကနၣ်ဘၣ်တက့ၢ်. တၢ်ဘျုး. ဂီၤနံၤဟါနၤလၢအဂ့ၤ ဒီပုၢ်ဝဲၢ်ပှၤဒိကနၣ်တၢ်ဖိကိးဂၤဒဲး, တနံၤညါအံၤတၢ်ကစီၣ်လၢပကဒုးသ့ၣ်ညါ ဒီးဒုးနၢ်ဟူဘၣ်ဝဲဒၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိန့ၣ် ဘၣ်ဃးဝဲဒၣ်ဒီးတနံၤဘၣ်တနံၤတၢ်ဒုးကစီၣ်န့ၣ်လီၤ. KNU မုၢ်တြီၢ်တၢ်ကစီၣ် လါယူၤထီၣ်ဝဲဒၣ် 2 သီ 2022 နံၣ် လၢမုၢ်တြီၢ်ကီၢ်ရ့ၣ်သုးက့ 5 ဟီၣ်ကဝီၤပူၤန့ၣ် ခီဖျိဝဲဒၣ်လၢပယီၤသုးသ့ၣ်တဖၣ်န့ၣ် အဝဲသ့ၣ်တဖၣ် ဆှၢထီၣ်ဒံးဝဲဒၣ်အတၢ်ဖိတၢ်လံၤလၢဆၢကတီၢ်ခဲခဲအံၤ အဖၢမုၢ်အဃိန့ၣ်မ့ၢ်နီၤ ကဲထီၣ်ဝဲဒၣ် တၢ်ကိၢ်တၢ်ဂီၤတၢ်ကီတၢ်ခဲအဃိသတးန့ၣ် ဖဲလါမ့ၤထီၣ်ဝဲဒၣ် 29 သီဒီးသီ 30 အနံၣ်န့ၣ် တၢ်ဒုးကဲထီၣ်ဝဲဒၣ်အါဘျီနီၤ, ဒီးတၢ်ဂ့ၢ်လၢအလၢအပှဲၤတခီန့ၣ်မ့ၢ်ဝဲဒၣ်ဒ်အံၤနီၤ. ဖဲလါမ့ၤထီၣ်ဝဲဒၣ် 29 သီ 2022 နံၣ် အနံၤဂီၤခီ 9 နၣ်ရံၣ်အမံးနံး 40 အဆၢကတီၢ်န့ၣ်နီၤ, လၢဒွဲၣ်လိကီၢ်ဆၣ်အပူၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်သုးက့ 5 စုတီၤဖီလာ်သုးရ့ၣ်တဖၣ် အဝဲသ့ၣ်တဖၣ်န့ၣ် နုာ်လီၤခးဝဲဒၣ်ပယီၤသုးဖဲ ဝ့ၢ်စါဒီးနါကူနါအဘၢၣ်စၢၤတဘျီ, ဒီးပသ့ၣ်ညါဝဲဒၣ်လၢပယီၤသုးသံဝဲဒၣ်တဂၤ, ဒီးမၤကဒီးဝဲဒၣ်ဖဲလါမ့ၤထီၣ်ဝဲဒၣ်အသီ 30 2022 နံၣ်အနံၤ ဟါလီၤခီ 5 နၣ်ရံၣ် 30 အမံးနံးအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နုာ်လီၤခးကဒီးဝဲဒၣ်ပယီၤသုးတဘျီဖဲ ဘီကၠိထၣ်ဆၢလာ်တဘျီ, ဒီးပသ့ၣ်ညါဘၣ်ဝဲဒၣ်လၢပယီၤသုးအသိလ့ၣ်တီတၢ်န့ၣ် ဟးဂီၤဝဲဒၣ်ဒီးတကျၢၤဝဲဒၣ်ခံခိၣ်န့ၣ်လီၤ. ဒီးဒ်န့ၣ်အသိးန့ၣ် လၢလူၢ်သီကီၢ်ဆၣ်ဟီၣ်ကဝီၤပူၤ ဖဲလါမ့ၤထီၣ်ဝဲဒၣ်အသီ 30 2022 နံၣ်အနံၤ ဂီၤခီ 9 နၣ်ရံၣ် 20 အမံးနံးအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် နုာ်လီၤခးဝဲဒၣ်ပယီၤသုးဝဲဒၣ်ဖဲတၢ်ဒိၣ်ဆှၣ်လၢာ်တဘျီ, ဒီးဖဲ 11 နၣ်ရံၣ်အမံးနံး 20 ဂီၤခီအဆၢကတီၢ်န့ၣ် အဝဲသ့ၣ်နုာ်လီၤခးကဒီးဝဲပယီၤသုးဖဲဃိးဒီခိၣ်တဘျီ, ဒီးမၤကဒီးဝဲဒၣ်ဖဲ 11 နၣ်ရံၣ်အမံးနံး 50 ဂီၤခီအဆၢကတီၢ်န့ၣ် အဝဲသ့ၣ်တဖၣ်နုာ်လီၤခးကဒီးဝဲဒၣ်ဖဲကဒုးဒ့တဘျီကဒီး, အဃိသတးန့ၣ် ပသ့ၣ်ညါဝဲဒၣ်လၢတၢ်ဒုးသၢဘျီလၢာ်န့ၣ် ပယီၤသုးသံဝဲဒၣ်တဂၤ ဒီးဘၣ်ဒိဝဲဒၣ်တဂၤ, ဒီးအါနံၤအါနံၤန့ၣ် လၢဘူၣ်သိၣ်ကီၢ်ဆၣ်အပူၤ ဖဲလါမ့ၤထီၣ်ဝဲဒၣ်သီ 30 2022 နံၣ်အနံၤ ဟါလီၤခီ 5 နၣ်ရံၣ် 45 မံးနံးအဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်န့ၣ် အဝဲသ့ၣ်တဖၣ်နုာ်လီၤခးကဒီးဝဲဒၣ်ပယီၤသုးဖဲခီပူၤသုးကလၢၤတဘျီကဒီး, ဒီးပသ့ၣ်ညါဝဲဒၣ်လၢပယီၤသုးန့ၣ်သံဝဲဒၣ်တဂၤန့ၣ်လီၤ. အဃိသတးန့ၣ် ဖဲလါမ့ၤထီၣ်ဝဲဒၣ် 29 သီဒီးအသီ 30 2022 နံၣ်အပူၤန့ၣ် တၢ်ဒုးအံၤကဲထီၣ်ဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးပယီၤသုးအဘၢၣ်စၢၤခဲလၢာ်န့ၣ်အိၣ်ဝဲဒၣ်ဃုဘျီ, ဒီးပယီၤသုးသံဝဲဒၣ်ခဲလၢာ်န့ၣ်သၢဂၤ ဒီးဘၣ်ဒိဝဲတဂၤ, ဒီးအကါလၢတီတၢ်ဖိတၢ်လံၤန့ၣ် ဟးဂီၤဝဲဒၣ်ခံခိၣ်နီၤ. ဒီးဒ်န့ၣ်အသိးန့ၣ် ပသ့ၣ်ညါဝဲဒၣ်လၢဖဲလါမ့ၤထီၣ်ဝဲဒၣ်အသီ 30 2022 နံၣ်အနံၤန့ၣ် BGF အသုးလၢအဟဲထီၣ်ဟူးဂဲၤလၢသုးက့ 5 အပူၤတဖၣ်န့ၣ် က့ၤလီၤဝဲဒၣ်ဆူကမၤမိ လၢကါဘ့လွံၢ်ဘ့ခဲလၢာ်န့ၣ် 15 ခိၣ်, ဒီးပှၤနီၣ်ဂံၢ်န့ၣ်ကအိၣ်ဝဲဒၣ် 200 ဘျဲၣ်ဃၣ်ဃၣ်, ဒီးအတၢ်ပညိၣ်ဟီဒ်န့ၣ်မ့ၢ်ဒ်လဲၣ်န့ၣ် တၢ်မၤလီၤတံၢ်အီၤလီၤဆဲးအီၤတန့ၢ်ဘၣ်နီၤ. အဝဲအံၤန့ၣ် မ့ၢ်ဝဲဒၣ်တနံၤဘၣ်တနံၤအတၢ်ကစီၣ်လၢမုၢ်တြီၢ်ကီၢ်ရ့ၣ်ထုးထီၣ်ပာ်ဖျါဝဲဒၣ်န့ၣ်လီၤ. မ်ပှၤဒိကနၣ်တၢ်ဖိကိးဂၤဒဲးဘၣ်မုာ်ထီဘိတက့ၢ်. တၢ်ဘျုး. နုာ်လီၤကၠိကါ လၢကျဲမုၢ်ပူၤ, ကးကအိၣ်ဖျိးလီၤလၢတိၤဖလၢ် ယဲကးကအိၣ်ဖျိးလီၤလၢတိၤဖလၢ်ပီးယီၤ, ကးဒီခိၣ်လီၤနီၤ, ဆိကမိၣ်လၢ ပှၤတ့ထီၣ်ဒ်သိးပှၤဆါကမၤမိၢ်ပူၤမ့ၢ်ဘၣ်, ပှၤကွဲလီၤဖဲ ကွဲလီၤလီၤအံၤလီၤ, ဘ့ဖျိးဖဲတဘ့, ကုၢ်ထီၣ်ဝဲလၢကစၢ်သၢဂၤညါ, ဘ့တဘ့ဘ့ဘ့, ဘ့ဝီကၠီၣ်,